နၤလၢအဂ့ၤ နၤလၢအဂ့ၤ တံၤဖိသကိးဖိသ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်သ့ၣ်တနၤညါအံၤန့ၣ် တၢ်ကစီၣ်လၢ ข่าวสดออนไลน์ အတၢ်ကစီၣ်တခါ ကွဲးလီၤဝဲဒၣ်တၢ်ဂ့ၢ်တခါအံၤ ဘၣ်ဃးဒီးပှၤဒီတၢ်အဲၣ်တီခံဂၤအဂ့ၢ်အကျိၤတၢ် လၢအပူၤကွံာ်တဲဝဲဒၣ်သုဝဲခံဂၤအံၤ မၤဝဲဒၣ်တၢ်အၢၣ်လီၤ လဲၤဆိၣ်ဝဲဒၣ်တၢ်တခါ ကမ့ၢ်လဲၤဆိၣ်ဝဲဒၣ်လၢဖုကစၢ်အမဲာ်ညါသ့တၢ် ဒီးအဃိသတးဒီးန့ၣ် လၢအပိာ်မုၣ်တကပၤန့ၣ် မၤဝဲဒၣ်တလၢပှဲၤဘၣ် အဃိသတးဒီးန့ၣ် တၢ်ဂ့ၢ်တၢ်ကျိၤကဲထီၣ်ဝဲဒၣ်တုၤလၢတၢ်သံတၢ်ပှၢ်န့ၣ်လီၤ. တၢ်ကစီၣ်တခါအံၤန့ၣ် ข่าวสดออนไลน์ ကွဲးလီၤဝဲဒၣ်ခိၣ်တီတဲဝဲဒၣ် สุดเหี้ยม หนุ่มลวงแฟนสาวเข้ารีสอร์ท หลังจับได้มีชายอื่น ฆ่าโหดตัดลิ้น อ้างทำตามคำสาบาน အဝဲန့ၣ်မ့ၢ်တၢ်ကစီၣ်ခိၣ်တီ တဲဝဲဒၣ်လၢလီၤပျံၤလီၤဖုးဒိၣ်မး တဲဝဲတၢ်ပိာ်ခွါတဂၤန့ၣ်ဒီး လဲၤကွဲးဝဲဒၣ်အတၢ်ပိာ်မုၣ်န့ၣ်လၢ resort အပူၤ သ့ၣ်ညါဝဲဒၣ်အတၢ်ပိာ်မုၣ်ဝဲအံၤန့ၣ် အတၢ်လဲၤမၤဃုာ်ဒီးပှၤပိာ်ခွါအဂၤ အဃိသတးဒီးန့ၣ် မၤသံကွံာ်ဝဲဒၣ်အတၢ်ပိာ်မုၣ်တဂၤန့ၣ် ဒီးတဲာ်ကွံာ်ဝဲဒၣ်အပျံၤ တဲဝဲဒၣ်သးမၤတၢ်သ့ၣ်တဖၣ်အံၤန့ၣ် သးမၤဒ်သိးဒီးတၢ်အၢၣ်လီၤလၢပဟ့ၣ်ဃာ်လိာ်ပသးန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲတၢ်တနံၤညါအံၤလီၤ. ဖဲ 24 1 2026 ဖဲမုၢ်ဃ့လီၤ 2 နၣ်ရံၣ် 5 ပနံးန့ၣ်လီၤ. ဒီးတၢ်အၢၣ်လီၤပှၤ တၢ်လၢတၢ်အၢၣ်လီၤမ့ၢ်န့ၣ်ဒီးဘၣ် ပလီၢ်သူၣ်ပလီၢ်သးက့နၤ လဲၤအၢၣ်လီၤဝဲဒၣ် လၢကဘၣ်ဒီၣ်တဲာ်ပျံၤ မ့ၢ်လံၣ်လိာ်သးန့ၣ် အဃိသတးဒီးတၢ်ပိာ်ခွါတဂၤဒီးတၢ် အနၢ်လိၤကဒီးက့ၤ ဒ်သိးဒီးတၢ်အၢၣ်လီၤအသိး တၢ်ပိာ်မုၣ်တဂၤမၤဝဲတန့ၢ်ဘၣ်ဒီး အဝဲသူဝဲဝဲဒၣ်အပျံၤတပှၢ်ကတၢၢ်ဒီး လီၤပျံၤလီၤဖုးဒိၣ်မး တၢ်ကစီၣ်တခါအံၤ ပှၤတၢ်ကစီၣ်တန့ၢ်လီၤကိးခါဒံးပြး ကွဲးလီၤဝဲဒၣ်ဆူမဲာ်ညါ တဲဝဲဒၣ်လၢဖဲမနၤမုၢ်နၤယိးန့ၣ်ဒီး ဖဲ 23 သီန့ၣ် ပကီၢ်လၢ นครศรีธรรมราช လိၤလၢဖၣ်တၢ်တကပၤ တမ့ၢ်လၢဖၣ်တၢ်တလဲၤလဲၤဘၣ် အခိၣ်တလိၤကဒါက့ၤလၢဖၣ်တၢ်တကပၤန့ၣ် ပကီၢ်ခိၣ်တဂၤအမံၤဝဲဒၣ်လၢ พันตำรวจตรีอภินันท์ พลสอน အဝဲဒိးန့ၢ်ဘၣ်ဝဲဒၣ်တၢ်ကလုၢ်တဲဝဲဒၣ်လၢပှၤမၤသံလီၤပှၤသးကဲထီၣ်ဝဲဒၣ်သးလၢ resort တတီၤ လၢတၢ်လီၢ် ตำบลป่าปูน လၢ อำเภอเมือง လၢ นครศรีธรรมราช န့ၣ် အဃိသတးဒီးန့ၣ်ဒီး ကွဲးလီၤဝဲဒၣ်အသးဒီးပှၤဘၣ်မူဘၣ်ဒါသ့ၣ်တဖၣ်တဘျုးဂၤ ဒီးအဝဲဒၣ်ပှၤလၢအလဲၤထၢပှၤကၠိၣ်သ့ၣ်တဖၣ် လဲၤဃုာ်ဝဲဒၣ်လၢတၢ်ကဲထီၣ်သးအလီၢ်န့ၣ်လီၤ. တုၤမ့ၢ်လၢလဲၤတုၤဘျီန့ၣ်ဒီး ထံၣ်ဘၣ်ဝဲဒၣ်အတၢ်ပိာ်မုၣ်တဂၤ အသးအိၣ် 49 နံၣ် အမံၤဝဲဒၣ်လၢ นพวรรณ သံဝဲဒၣ်လၢအီထီခိၣ်န့ၣ် တဲဝဲ ဝံၤဘျီန့ၣ်ဒီး တၢ်ကစီၣ်တဲဝဲဒၣ်ကကအံၤ အကိာ်ပူၤန့ၣ်ဒီးဘၣ်တၢ်ဂဲၤဝဲဒၣ်ဒီးဃ့ၢ် ဝံၤဘျီန့ၣ်ဒီးအပျံၤဒုတအိၣ်လၢၤဘၣ် ပှၤသူဝဲကွံာ်အတၢ်တဲာ်တကုာ်ဖြးကလး တဲဝဲဒၣ်သွံၣ်လီၤထံၣ်န့ၣ် ပှဲၤထါဝဲဒၣ်ဖဲ resort လီၢ်မံပူၤန့ၣ် အဃိသတးဒီးန့ၣ်ဒီး သံကွၢ်သံဒိးဝဲဒၣ်တၢ်ကဲထီၣ်သးန့ၣ် ပတယာ်ဝဲဒၣ်ပှၤလၢအမၤသံတၢ်ဒုး ကမ့ၢ်တၢ်ပိာ်ခွါလၢဟဲပိာ်လိာ်သးခံခံဂၤန့ၣ်လီၤ. တၢ်ပိာ်ခွါတဂၤလၢခံဘျီန့ၣ်ဒီး ပှၤသ့ၣ်ညါက့ၤဝဲဒၣ်အမံၤလၢ บุญญาฤทธิ์ အသးအိၣ် 44 နံၣ် ကဲဒီးတၢ်အဲၣ်တီလိာ်သးလီၤ. တဲဝဲခံဂၤန့ၣ်ဒီး လဲၤအိးထီၣ်ဝဲဒၣ် resort တဖျၢၣ်ဒီး အဝဲဒၣ် စးထီၣ်ဝဲဒၣ်အတၢ်ရဲၣ်တၢ်ကျဲၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တုၤမ့ၢ်လၢပၢၤကီၢ်သ့ၣ်ညါတၢ်ဂ့ၢ်တၢ်ကျိၤကါဘျီန့ၣ်ဒုး အဝဲဒၣ်လဲၤဃ့ဝဲဒၣ်လံာ်ဖီၣ်တပျၢ်ဃီလီၤလၢ นครศรีธรรมราช အစံၣ်ညီၣ်ကွီၢ်အအိၣ်န့ၣ် ဒီးစံၣ်ညီၣ်ကွီၢ်သနာ်က့ဒီးဟ့ၣ်လီၤတၢ်ကလုၢ်လၢ OK ဖီၣ်တခီ လံာ်နီၣ်ဂံၢ်ကၠီ 38 002569 ဆဲးလီၤဝဲဒၣ်မုၢ်နံၤတၢ်တနံၤညါအံၤလီၤ ဖဲ 24 1 2026 န့ၣ် တၢ်ကမၣ်န့ၣ်ဒီးမ့ၢ်ဝဲဒၣ်လၢမၤသံပှၤကညီလၢအိၣ်ဒီးတၢ်တိာ်ပာ် ခီပညီတိာ်ပာ်ကမၤသံတၢ်လိၤလိၤလီၤ. ဒီးတၢ်ဂ့ၢ်တၢ်ကျိၤတခါန့ၣ် ပၢၤကီၢ်နာ်က့ချ့က့ၤနၤတဲဝဲ လူၤဝဲဒၣ်ပှၤတဂၤန့ၣ် တတဲာ်တတီၤဖီၣ်ဝဲချုးသွါ ဖဲဖီၣ်ဝဲဒၣ်ချုးသွါလီၤ ဒီး ဖဲဝဲဖီၣ်ဝဲဒၣ်ချုးအခါန့ၣ်ဒီး န့ၢ်ဝဲဒၣ်ဒီးဃ့ၢ်တဘ့ၣ်ဝံၤဘျီန့ၣ်ဒီး ဖၣ်ကမၣ်နီၤလၢပှၤကူဝဲဒၣ်န့ၣ် တဘ့ၣ်ဝံၤဘျီန့ၣ်ဒီး ပှၤပိာ်မုၣ်လၢအသံတဂၤအပျ့ၤတကုာ်တဲဝဲဒၣ် တၢ်တခါမ့ၢ်ကလဲၤကၠီၤကဲဘၣ်မတၤဒ်လဲၣ် အဃိသတးဒီးန့ၣ်ဒီး တုၤမ့ၢ်လၢအတၢ်အုၣ်သးအိၣ်ဝဲဒၣ်ကကန့ၣ်ဘျီန့ၣ်တၢ် ပှၤဖီၣ်ဝဲနၤန့ၣ် နအိၣ်ဒီးပှၤပျ့ၤလၢနတၢ် အံးထွဲကွၢ်ထွဲအပူၤန့ၣ်ဒုး ပှၤလဲၤကိးဝဲဒၣ်လၢပၢၤကီၢ်ရူ ဒီးအၢၣ်လီၤတၢ်ကမၣ်ခဲလၢာ်ခဲဆ့လီၤ ပှၤဝဲပှၤပိာ်ခွါလီၤ. အၢၣ်လီၤတၢ်ကမၣ်လၢပျီလီၤ တဲဝဲမ့ၢ်လီၤ ကဲသးတၢ်ဖံးတၢ်မၤလီၤ. တၢ်ကစီၣ်န့ၣ် ကွဲးဝဲဒၣ်ကကအံၤ အဝဲတဲဝဲဒၣ်ကကအံၤ တဲဝဲဒၣ်ဖဲမနၤ တၢ်ခံးလီၤယီၢ်ယၤထီၣ်ကဘၣ်ဝဲဒၣ်ဖဲ 7 နၣ်ရံၣ် ဖဲ 23 သီန့ၣ် တဲဝဲဒၣ် บุญญาฤทธิ์ တဂၤန့ၣ်ဒီး ဟဲနီၣ်ဝဲဒၣ်ဒီးအကါချံးဖိ အလွဲၢ် orange တဘ့ၣ် လဲၤငါဝဲဒၣ် hotel တဖျၢၣ်န့ၣ် ပၣ်ဃုာ်ဝဲဒၣ်ဒီးတၢ်ပိာ်မုၣ်လၢအသံ အမံၤဝဲဒၣ်လၢ นพวรรณ တဂၤအံၤန့ၣ် လဲၤဃုာ်ဝဲဒၣ်တပူၤဃီလီၤ. ဖဲန့ၣ်န့ၣ် လဲၤအိးထီၣ်ဝဲဒၣ် hotel န့ၣ် ကမံဝဲဒၣ်တနၤအဂီၢ်လီၤ. ဒီးဘူၺ်ယရံတၢ်ပိာ်ခွါတဂၤအံၤလီၤ မ့ၢ်ပှၤလၢအလီၤ hotel အပှ့ၤ ဘၣ်ဆၣ်နာ်က့ဒီးန့ၣ် တဲဝဲဒၣ်ကဘၣ်ဝဲဒၣ်ဖဲ လဲၤဝဲနုာ် 7 နၣ်ရံၣ်ဒီး 8 နၣ်ရံၣ်န့ၣ် တဲဝဲဒၣ်လၢ ဘူၺ်ယရံန့ၣ် နီၢ်မီၤတကါဟးထီၣ်ဝဲဒၣ်လၢ resort ချၢတပျၢ်ဃီလီၤ. အတၢ်န့ၣ် တနၣ်ရံၣ်တလဲၤလဲၤလီၤ. အဃိသတးဒီး တၢ်ကစီၣ်န့ၣ် တဲဝဲဒၣ်ကကါအံၤ, ပှၤဘၣ်မူဘၣ်ဒါလၢအမၤတၢ်လၢ resort ပူၤဖဲန့ၣ်န့ၣ်ဒီး တယာ်ဝဲဒၣ်တိခိၣ်န့ၣ် မ့ၢ်ဘူၺ်ယရံန့ၣ် လဲၤထီၣ်ပှ့ၤအီၣ်တၢ်ဃီဧါ. ဘၣ်ဆၣ်နာ်က့ဒီးန့ၣ်ဒီး အလဲၤဘျီတဟဲက့ၤ အလီၤမၢ်ယံာ်တလၢ အဃိသတးဒီးန့ၣ် ပှၤလၢအကွၢ်ထွဲ resort သ့ၣ်တဖၣ်န့ၣ်ဒီး လဲၤကွၢ်ဝဲဒၣ်ပဲတြီ ဟ့ၣ်ပဲတြီပှၤတလီၤဃာ်ဝဲဒၣ်မုၢ် အိးထီၣ်ကွၢ်ကၠူၣ်ဝဲဒၣ်ဖးယါသးအံၤ တဲဝဲဒၣ် အဝဲဒၣ်သံလီၤအီထီခိၣ်လၢတၢ်ပူၤန့ၣ် ဒၢသွံၣ်ဒၢကၠီၤပှဲၤထးကလး ဖုသံပျီဂီၤတဆၢညါန့ၣ်ဒီး ကရီကိးဝဲဒၣ်ပၢၤကီၢ် ဟဲကွၢ်ဝဲဒၣ်တၢ်ကဲထီၣ်သးအလီၢ်န့ၣ်လီၤ. တၢ်အဃိသတးဒီးန့ၣ်ဒီး ပှၤလူၤဖီၣ်ဝဲဒၣ်န့ၣ် ဒ်သိးလၢတၢ်ကစီၣ်တဲဝဲဒၣ်အသိးဒီး ပှၤဖီၣ်ဝဲဒၣ်ချုးကစီဒီး ဘူၺ်ယရံန့ၣ် အၢၣ်လီၤဝဲဒၣ်ခဲလၢာ်ခဲဆ့လီၤ တဲဝဲဒၣ်မ့ၢ် တဲဝဲဒၣ်သးဒိသံကွံာ်နိၣ်ဖဝါတဂၤအံၤန့ၣ်လီၤ. ကဲသးတၢ်အဲၣ်တီမုၣ်လီၤ တဲဝဲဒၣ်, တဲဝဲသးဝဲခံဂၤအံၤန့ၣ် အရ့လိာ်အသး, သ့ၣ်ညါလိာ်အသး အဲၣ်လိာ်အသးန့ၣ် ကန့ၢ်ဝဲဒၣ် 5 လါလံ. ဒီးလၢခံဘျီန့ၣ် သ့ၣ်ညါဘၣ်ဝဲဒၣ်အတၢ်ပိာ်မုၣ်န့ၣ် လဲၤမၤဃုာ်ဒီးပှၤပိာ်ခွါအဂၤနၤ. ပှၤနီၢ်ကီၢ်တၢ်ပိာ်မုၣ်အ 49 နံၣ်လံဒုး ကြၢးဘၣ်လၢအဝဲကဘၣ်အိၣ်ဂၢၢ်အိၣ်ကျၢၤလံမး, ဘၣ်ဆၣ်နာ်က့ဒီး ပတဲတသ့က့ဘၣ်. တၢ်ကန့ၣ်မ့ၢ်လၢတဂၤလၢဝါတနၢ်လီၤနၤ. အဝဲဒၣ်ဘူၺ်ယရံန့ၣ် သ့ၣ်ညါဝဲဒၣ်လၢနိၣ်ဖဝါအတၢ်ပိာ်မုၣ်န့ၣ် လဲၤမၤဃုာ်ဒီးပှၤပိာ်ခွါလၢအဂၤ. အဃိသတးဒီးန့ၣ်ဒုး အတၢ်သူၣ်က့ၣ်သးက့ၣ် အတၢ်သူၣ်ဒိၣ်သးဖျိးန့ၣ် အိၣ်လၢအသးပူၤလီၤ. အ့ၣ်တံၢ်ဃာ်ဝဲဃဲလီၤ တသီၣ်တသဲဘၣ်. ဝံၤဘျီန့ၣ် တဲဝဲဒၣ် เพราะขณะคบกับแฟน တဲဝဲဒၣ်ကကါအံၤ တဲဝဲဒၣ်ဘၣ်မနုၤဒ်လဲၣ်န့ၣ် ဖဲသးရ့လိာ်သးသး သးအဲၣ်တီလိာ်သးသးဒီးနိၣ်ဖဝါအခါန့ၣ် ပဝဲဒၣ်ခံဂၤန့ၣ် တဲဝဲဒၣ် ပလဲၤမၤတၢ်အၢၣ်လီၤ, ပလဲၤမၤတၢ်အၢၣ်လီၤဒ်အံၤ တဲဝဲဒၣ် หากไปมีคนอื่น จะให้ตนตัดลิ้น တဲဝဲဒၣ် နထံၣ်ယၤန့ၣ် တၢ်ပိာ်မုၣ်န့ၣ် တၢ်အၢၣ်လီၤကမၣ်ဘၣ်သး တၢ်အၢၣ်လီၤသးမး, တဲဝဲဒၣ်လၢနမ့ၢ်တနာ်သးဘၣ် လၢသးအဲၣ်နၤန့ၣ်, နမ့ၢ်တနာ်န့ၢ်သးဘၣ်န့ၣ် သးမ့ၢ်အဲၣ်ဘၢဘၣ်ဖုးနၤသၢပျၢၤန့ၣ် ဖၠးတဲာ်ကွံာ်ဒီၣ်တဲာ်ကွံာ်သးပျ့ၤတထံၣ် တဲဝဲဒၣ်. တၢ်ပိာ်ခွါတဂၤန့ၣ် တိၢ်န့ၢ်ဃာ်ဝဲဒၣ်ဃဲအီၤ, အဝဲန့ၣ်မ့ၢ်ဒၣ်နနီၢ်ကစၢ်ဒၣ်ဝဲတၢ်အၢၣ်လီၤလီၤ. အဃိသတးဒီးန့ၣ် တဲဝဲဒၣ်တုၤဖဲန့ၣ်ဘျီန့ၣ်ဒီး သးသ့ၣ်ညါ လၢသးတၢ်ပိာ်မုၣ်န့ၣ်ဒုး အမၤကမၣ်အတၢ်အၢၣ်လီၤလံ. အဃိသတးဒီး ဒ်သိးဒၣ်အတၢ်အၢၣ်လီၤလၢတဲဝဲဒၣ်သွဲၣ်ကွံာ်သးပျ့ၤန့ၣ် သးစးထီၣ်ဝဲဒၣ်သးတၢ်ရဲၣ်တၢ်ကျဲၤဃဲဃဲဃဲကျါ သးကူၣ်ထီၣ်ဖးလီၤ သးကတဲာ်ကတီၤဝဲဒၣ်ဒီးလဲၤတိၢ်လၢအကနၣ်အ့ၣ်အ့ၣ် တဘ့ၣ်ဖိခံဘ့ၣ်ဖိ ဝံၤဘျီန့ၣ်ဒီး သးကွဲထီၣ်သးလဲၤဝဲဒၣ်လၢ resort တတီၤဃီလၢ တၢ်သံတၢ်ပှၢ်ကဲထီၣ်အလီၢ်န့ၣ်လီၤ. တၢ်တခါအံၤဒီးပှၤတဂၤပှၤသးဖး တကၠီၤမုၢ်ဂၤညါနၤဒီး မၤဒ်လဲၣ်တၢ်ဃဲဒီး သွဲၣ်တဲာ်ပှၤပျ့ၤတသွဲၣ်ဘူၣ်ဧါ. အဃိသတးဒီးန့ၣ်ဒီး အဝဲတဲကဒီးဝဲဒၣ်ကကါအံၤ တဲပျးဝဲဒၣ်ပၢၤကီၢ်မး, တုၤမ့ၢ်လၢသးလဲၤအိးထီၣ်ဝဲ hotel မံလၢ hotel ပူၤဘျီန့ၣ်ဒီး ကနၣ်ကွၢ်ဖဲတၢ်ပိာ်မုၣ်တဂၤ အတၢ်တချုးထၢၣ်သးဘၣ်ခါန့ၣ် အဖးကမၣ်တဘ့ၣ်ဃီလၢအဘိၣ်ဘံဃာ်ဝဲဒၣ်တၢ်ပိာ်မုၣ်တဂၤအပျ့ၤန့ၣ်လီၤ. သးမၤအံၤဒီးမၤကိာ်ဘိတပျၢ်ဃီ သးထုးလၢဃံးဃံးန့ၣ် ကိးဝဲတချုးမး တဲဝဲဒၣ်, တကၠိဖိတၢ်ကလံၤလၢာ်လီၤသံဝဲဒၣ်န့ၣ်, တုၤန့ၣ်ဘျီန့ၣ် သးက့ၤအိးထီၣ်ပဲတြီ သးဟံးန့ၢ်သးလဲၤတိၢ်လၢမီတကါပူၤလၢသးကတီၤဃာ်, သးဟဲဝၣ်ဃီၤဃဲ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 ကလး သးထဲးဘျ့ၣ်ဘျ့ၣ်ပှၤပျ့ၤတဘိန့ၣ် သးကျီတိာ်က့ၤတကုာ်, န့ၣ်ဘျီန့ၣ်ဒီး ပှၤပျ့ၤတကုာ်န့ၣ်ဒီး သးဘံဘူတံၢ်ဒီးဖးကမၣ်, ဝံၤဘျီန့ၣ်ဒီး သးနီၣ်ထီၣ်မီတကါ သးထွဲဝဲဒၣ်စၢကလးန့ၣ် ဒီးပၢၤကီၢ်လူၤဖီၣ်ဝဲဒၣ်သး ဒီးချုးဝဲဒၣ်သးန့ၣ်လီၤ. တဲဝဲဒၣ်ဒ်န့ၣ်, တၢ်ခါတၢ်လီၤဘျံးလီၤဖုးဒိၣ်မးလီၤ. ဝံၤဘျီန့ၣ်ဒီး လၢကတၢၢ်န့ၣ်ဒီး တဲဝဲဒၣ် ส่วนสาเหตุมาจากการหึงหวง ซึ่งเจ้าหน้าที่จะนำตัวนายบุญยฤทธิ์ ผู้ต้องหาเหี้ยมรายนี้ ไปทำแผนประกอบคำรับสารภาพ และดำเนินคดีในข้อหาเจตนาฆ่าต่อไป အၢၣ်လီၤဝဲဒၣ်ခဲလၢာ်ခဲဆ့ တဲဝဲဒၣ်တၢ်ခဲလၢာ်ခဲဆ့န့ၣ် မ့ၢ်ဒၣ်သး jealous လီၤ. သးအဲၣ်ဘၣ်တၢ်ပိာ်မုၣ်တဂၤအံၤဒိၣ်မး, အဃိန့ၣ်ဒီး တၢ်လဲၤမၤဃုာ်လၢပှၤပိာ်ခွါအဂၤ, ဒ်သိးလၢတၢ်အၢၣ်လီၤလၢဟ့ၣ်လီၤဃာ်သးအသိးန့ၣ်ဒုး တမ့ၢ်သးတၢ်ကမၣ်က့ဘၣ်, အၢၣ်လီၤဝဲဒၣ်လၢ တၢ်မ့ၢ်အိၣ်ဒီးပှၤဂၤဒီး သူဝဲတဲာ်ကွံာ်သးပျ့ၤန့ၣ်, အဃိသတးဒီးန့ၣ်ဒီး ခီဖျိလၢအဝဲ မၤကမၣ်တၢ်အၢၣ်လီၤအဃိန့ၣ်ဒီး သးသူဝဲတဲာ်ကွံာ်အပျ့ၤလီၤ. ဝံၤဘျီန့ၣ်ဒီး ပၢၤကီၢ်ဒီး okay, တၢ်ခဲလၢာ်ခဲဆ့ဒီး ဘၣ်ဂ့ၢ်ဘၣ်ကျိၤလံ အၢၣ်လီၤအတၢ်ကမၣ်လံ ဝံၤဘျီန့ၣ်ဒီး ပှၤကဘၣ်မၢဝဲဒၣ် ဘူညရံ တၢ်ပိာ်ခွါတဂၤအံၤ လဲၤပျးလီၤအဒိ မ့ၢ်နကွဲလီၤတၢ်ပိာ်မုၣ်တဂၤလၢ hotel ပူၤကၢ်လဲၣ် resort ပူၤကၢ်လဲၣ် နမၤသံအီၤကၢ်လဲၣ် နသွဲၣ်အပျ့ၤကၢ်လဲၣ် ကဘၣ်ပျးလီၤဝဲဒၣ်တၢ်ဒိဒီး ပှၤကဒိဃာ်ဝဲဒၣ် camera မနုၤမတၤ ကကဲဝဲဒၣ်တၢ်အုၣ်သး ဝံၤဘျီန့ၣ် ပှၤကလိာ်ဘၢလိာ်ကွီၢ်အီၤ အတၢ်ကမၣ်န့ၣ် မ့ၢ်ဝဲဒၣ်လၢ တဲဝဲ ចេតនា ခၣ် အိၣ်ဒီး စေတနာ လၢကမၤသံတၢ်အတၢ်မူးတၢ်ရၤန့ၣ်လီၤ. တၢ်ကစီၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. ဖိဒိၣ်မုၣ်ဖိဒိၣ်ခွါသ့ၣ်ဧၢ, သုအဲၣ်လီၤသုသးဒီး ဟးအၢၣ်လီၤနါစံၣ်နါစိၤတၢ်ကၢ်ကၢ်န့ၣ်တဂ့ၤ. ခဲကီးန့ၣ်ဒီး သုပျ့ၤကလီၤမၢ်ဘၣ်ဖုးဒ်သိးဒီးတၢ်မုၣ်ပှၢ်တဂၤအံၤ လီၤပျံၤလီၤဖုးဒိၣ်မးလီၤ. တၢ်လၢတၢ်အဲၣ်တၢ်ကွံမ့ၢ်နၤသဟီၣ်ဆူၣ်မး ပှၤတဂၤဧၢ ဘၣ်ဘျီဘျီန့ၣ် နတဲတၢ်ဒီး ပှၤပိာ်မုၣ်အဂၤန့ၣ် ပှၤဟံးနၤတၢ်ကမၣ်တကတၢၢ်လၢၤဘၣ်. နအ့ၣ်လိာ်သးအနံၣ် 10 လံန့ၣ် ပှၤတသးပ့ၤနီၣ်ဘၣ်. ဘၣ်ဘျီပှၤခွဲးထီၣ်က့ၤဝဲဒၣ်န့ၣ် ပှၤဒူနၤဒီနံၤ နကနၣ်တကဲဘၣ် နဘၣ်ကနၣ်လီၤ. အဃိတၢ်တခါန့ၣ် နဘၣ်ပျီသးဒိၣ်မးနီၤ. လဲၤအၢၣ်လီၤကမၣ်လၢသွဲၣ်ပျ့ၤယဲၢ်ဂ့ၤ က့ၤကီးဒီးသုမ့ၢ်သံဒီးသုပျ့ၤတအိၣ်ဘၣ်ကီးဒီးကွၢ်တဘူၣ်ဘၣ်. ဒုးသ့ၣ်ညါတမူတကိးထဲအံၤလီၤ. တၢ်ဘျုး.